တၢ်ထုကဖၣ်တနီၤလၢပှၤကိးထီၣ်ယွၤဒ်တၢ်သံကွၢ်အသိး. စံးထီၣ်ပတြၢၤ 10 အဆၢဖိ 1, နဆၢထၢၣ်လၢအယံၤမ့ၢ်အဘၣ်မနုၤလဲၣ်, ယွၤဧၢ, နပာ်တဒၢနသးလၢတၢ်မၤကိၢ်မၤဂီၤအဆၢအကတီၢ်န့ၣ် မ့ၢ်အဘၣ်မနုၤလဲၣ်. ယိၤဘးအဆၢဒိၣ် 3 အဆၢဖိ 11, ယတသံဘၣ်လၢဒၢလီၢ်လံၤလံၤန့ၣ် မ့ၢ်အဘၣ်မနုၤလဲၣ်. လၢယဟဲလၢဟၢဖၢပူၤလံၤလံၤန့ၣ် ယသးတဟးထီၣ်ဘၣ်န့ၣ် မ့ၢ်အဘၣ်မနုၤလဲၣ်. ယိၤဘးအဆၢဒိၣ် 7 အဆၢဖိ 21, ဒီးနတပျၢ်ဘၣ်ယတၢ်ကမၣ်, ဒီးတမၤပူၤမၤဖျဲးယၤဒီးယတၢ်ဒဲးဘးန့ၣ် မ့ၢ်အဘၣ်မနုၤလဲၣ်. အဂ့ၢ်ဒ်အံၤ, ခဲကနံၣ်အံၤ ယကမံလၢဟီၣ်ခိၣ်အကမူၣ်အကျါ, ဒီးနကဃုယၤသပှၢ်ပှၢ်, ဒီးယတအိၣ်လၢၤဘၣ်. စံးထီၣ်ပတြၢၤ 22 အဆၢဖိ 1, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. နယံာ်ဒီးတၢ်အုၣ်က့ၤခီၣ်က့ၤယၤ, နယံာ်ဒီးယကိးပသူထီၣ်အတၢ်ကတိၤန့ၣ် မ့ၢ်အဘၣ်မနုၤလဲၣ်. စံးထီၣ်ပတြၢၤ 30 အဆၢဖိ 9, တုၤယလဲၤလီၤဆူတၢ်ပူၤန့ၣ် ယသွံၣ်ကဂိၤမနုၤလဲၣ်. ဟီၣ်ခိၣ်အကမူၣ်ကစံးထီၣ်ပတြၢၤနၤဧါ, ကဒုးနဲၣ်နတၢ်မ့ၢ်တၢ်တီစ့ၢ်ကီးဧါ. စံးထီၣ်ပတြၢၤ 42 အဆၢဖိ 5, ဘၣ်မနုၤလၢနသူၣ်ကၢ်နသးလီၤလဲၣ်, ယသးဧၢ, ဒီးနသူၣ်ကိၢ်သးဂီၤလၢယပူၤဘၣ်မနုၤလဲၣ်. ကွၢ်လၢ်ယွၤအကျဲတက့ၢ်. အဂ့ၢ်ဒ်အံၤ, ယကစံးထီၣ်ပတြၢၤဒံးအီၤလၢအမဲာ်အတၢ်မၤစၢၤအဃိန့ၣ်လီၤ. စံးထီၣ်ပတြၢၤ 42 အဆၢဖိ 9, ယကစံးကစၢ်, ယလၢၢ်ယလ့ဧၢ, နသးပ့ၤနီၣ်ယၤဘၣ်မနုၤလဲၣ်. ယလဲၤတၢ်ဒီးယသူၣ်အုးသးအုးလၢတၢ်အဒုၣ်အဒါအမၤအၢတၢ်အဃိဘၣ်မနုၤလဲၣ်. စံးထီၣ်ပတြၢၤ 42 အဆၢဖိ 11, ဘၣ်မနုၤလၢနသူၣ်ကၢ်သးလီၤလဲၣ်, ယသးဧၢ, ဒီးနသူၣ်ကိၢ်သးဂီၤလၢယပူၤဘၣ်မနုၤလဲၣ်. ကွၢ်လၢ်ယွၤအကျဲတက့ၢ်. အဂ့ၢ်ဒ်အံၤ, ယကစံးထီၣ်ပတြၢၤဒံးအီၤ, ယမဲာ်အတၢ်မၤစၢၤဒီးယကစၢ်လီၤ. စံးထီၣ်ပတြၢၤ 43 အဆၢဖိ 2, အဂ့ၢ်ဒ်အံၤ, နမ့ၢ်ယဂံၢ်ယဘါအကစၢ်လီၤ. ဘၣ်မနုၤလၢနညိကွံာ်ယၤလဲၣ်. ယလဲၤတၢ်ဒီးသူၣ်အုးသးအုးလၢတၢ်အဒုၣ်အဒါအမၤအၢတၢ်အဃိမ့ၢ်အဘၣ်မနုၤလဲၣ်. စံးထီၣ်ပတြၢၤ 43 အဆၢဖိ 5, ဘၣ်မနုၤလၢနသူၣ်ကၢ်နသးလီၤလဲၣ်, ယသးဧၢ, ဒီးနသူၣ်ကိၢ်သးဂီၤလၢယပူၤဘၣ်မနုၤလဲၣ်. ကွၢ်လၢ်ယွၤအကျဲတက့ၢ်. အဂ့ၢ်ဒ်အံၤ, ယကစံးထီၣ်ပတြၢၤဒံးအီၤ, တၢ်အုၣ်က့ၤခီၣ်က့ၤယမဲာ်, ဒီးယကစၢ်လီၤ. စံးထီၣ်ပတြၢၤ 49 အဆၢဖိ 5, လၢတၢ်အၢအမုၢ်နံၤတဖၣ်, လၢပှၤခိးခူသူၣ်ယၤတဖၣ်အတၢ်အၢအဃိန့ၣ်, ယပျံၤတၢ်ဘၣ်မနုၤလဲၣ်. စံးထီၣ်ပတြၢၤ 74 အဆၢဖိ 1, ကစၢ်ဧၢ, နညိကွံာ်ပှၤလီၤထူလီၤယိာ်ဘၣ်မနုၤလဲၣ်. နသးထီၣ်ခုၣ်ထီၣ်ဘၣ်နတၢ်အီၣ်ဆၣ်အလီၢ်အသိတဖုဘၣ်မနုၤလဲၣ်. သးသယုၢ်တၢ်အဆၢဒိၣ် 5 အဆၢဖိ 20, နသးပ့ၤနီၣ်ပှၤလီၤစိၤလီၤထီ, နလဲၤသဒၣ်ပှၤယံာ်ထဲအံၤညါမ့ၢ်အဘၣ်မနုၤလဲၣ်. စံးထီၣ်ပတြၢၤ 6 ဆၢဖိ 3 တုၤလၢ 5, အဂ့ၢ်ဒ်အံၤ, ယဃံကနိးလီၤ, ယသးကိၢ်နးမးလီၤ. ဒီးနဲဒၣ်ယွၤဧၢ, ဆံးယံာ်လဲၣ်, ဟဲက့ၤယွၤဧၢ, မၤပူၤမၤဖျဲးယသးတက့ၢ်. အုၣ်က့ၤခီၣ်က့ၤယၤလၢနဘျုးနဖှိၣ်အဃိတက့ၢ်. အဂ့ၢ်ဒ်အံၤ, တၢ်သ့ၣ်နီၣ်ထီၣ်က့ၤနၤတအိၣ်ဘၣ်လၢတၢ်သံအပူၤဘၣ်. လၢပျုၤပူၤန့ၣ် မ့ၢ်မတၤကစံးထီၣ်ပတြၢၤနဘျုးတဂၤလဲၣ်. စံးထီၣ်ပတြၢၤ 13 အဆၢဖိ 1 တုၤလၢ 2, ဆံးယံာ်လဲၣ်, ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ. နကပာ်တဒၢနမဲာ်ဒီးယၤဆံးယံာ်လဲၣ်. ယကပာ်တၢ်ဆိကမိၣ်ဆိကမးလၢယသးကံၢ်ပူၤ, တၢ်သူၣ်အုးသးအုးလၢယသးကံၢ်ပူၤသ့သ့တနံၤဆံးယံာ်လဲၣ်. ယဒုၣ်ယဒါကအိၣ်ထီၣ်ထီန့ၢ်ယၤဆံးယံာ်လဲၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.